Hello ကိးဒံနီၢ်ဂၤဒဲး, တနံၤညါအံၤန့ၣ် လါ December အသီ 22 ထိ 21 မ့ၢ်ဝဲဒၣ် Monday မုၢ်ဆၣ်ဒီးခဲအံၤန့ၣ် သုဒိကနၣ်ဝဲဒၣ်ကညီတၢ်ကစီၣ်လၢကီၢ်အမဲရကၤန့ၣ်လီၤ. ဒီးတၢ်ကစီၣ်ခဲအံၤန့ၣ်နီၤ ယကပာ်ဖျါထီၣ်ဝဲဒၣ်နီၤ ပယီၤသုးဒၣ်ဝဲန့ၣ်နီၤ ခးလီၤဝဲဒၣ်တၢ်လၢနီၤ ကဘီယူၤန့ၣ်နီၤ ပှၤသံဝဲဒၣ်ခွံဂၤညါနီၤ, ဒီးကဲထီၣ်ဝဲဒၣ်လၢနီၤ စကဲတိုင်းနီၤ လၢကီၢ်ပယီၤထးခီတပၤနီၤ, ဒီးတၢ်ကစီၣ်ဖဲအံၤပာ်ဖျါထီၣ်ဝဲဒၣ်နီၤ လၢမကွေးတိုင်းဒီးစကဲတိုင်းနီၤ ချင်းပြည်နယ်နီၤ ချင်းကီၢ်စဲၣ်ဖဲန့ၣ် ဘၣ်သဂၢၢ်လိာ်သးအလီၢ်နီၤ ယောဒေသမြောက်ပိုင်းနီၤ ယောဒေသနီၤ ကၣ်ကီၢ်ဝ့ၢ်ဖဲန့ၣ်နီၤ နန်းခမ်းသဝီဖဲန့ၣ်န့ၣ်နီၤ ပယီၤသုးခးလီၤဝဲဒၣ်တၢ်နီၤ လၢကဘီယူၤနီၤ လၢလါ December 19 သီအနံၤန့ၣ်နီၤ ပှၤထံၣ်န့ၢ်ဝဲဒၣ် ပှၤခံဂၤန့ၣ်နီၤ လၢအသံဝဲဒၣ်နီၤ ဒီးလီၤဂာ်ဝဲဒၣ်လၢနီၤ ပယီၤသုးခးဝဲဒၣ်အီၤနီၤ စံးတၢ်န့ၣ် အဝဲသ့ၣ်ယူၤဝဲဒၣ်လၢအဝဲန့ၣ် helicopter နီၤ တယံာ်တဘူဒီးဟီၣ်ခိၣ်ဘျီဒ်န့ၣ် ထံၣ်ဝဲဒၣ်ပှၤသ့ၣ်တဖၣ်အံၤ, ပှၤသ့ၣ်တဖၣ်အံၤန့ၣ် မ့ၢ်ဝဲဒၣ်ပှၤဟးကၠီကျီၢ်သ့ၣ်တဖၣ်လီၤနီၤ, တမ့ၢ် PDF မနုၤမတၤဘၣ်, မ့ၢ်လီၤပှၤကမျၢၢ်နီၤ ဖံးအီၣ်မၤအီၣ်တၢ်လဲၤလၢဃုပူၤစံာ်ပူၤကါန့ၣ်လီၤနီၤ, ဘျီဒ်န့ၣ်နီၤ ခးလီၤဝဲဒၣ်နီၤ ခးလီၤဝဲဒၣ်လၢ အိၣ်ဝဲဒၣ်လၢကဘီယူၤန့ၣ် ခးလီၤဝဲဒၣ် ဒ်သိးပှၤဘၣ်ဒိဝဲဒၣ်စုအခီၣ်ကါန့ၣ်န့ၣ် ဟဲလီၤစံၣ်လီၤဝဲဒၣ် မ့ၢ်ဝံၤန့ၣ် ကၢဝဲဒၣ်စုလၢအလီၢ်ခံဘျီဒ်န့ၣ်နီၤ ခးဝဲဒၣ်ကိးနခံလၢအဝဲန့ၣ် ကျိနီၤ အဝဲန့ၣ်အသံဝဲဒၣ်နီၤ, ဒီးအဝဲန့ၣ်ပှၤလၢအခးသံဝဲဒၣ်သ့ၣ်တဖၣ်န့ၣ်နီၤ ခးသံပှၤခဲလၢာ်ခဲဆ့န့ၣ် ခွံဂၤနီၤ, 15 နံၣ်န့ၣ်တဂၤ, 17 နံၣ်ဖိန့ၣ်တဂၤ, 18 နံၣ်ဖိန့ၣ်တဂၤနီၤ, ခးသံပှၤဖိဒံဖိသၣ်န့ၣ်နီၤ အသးဖးတူၢ်ညါနီၤ, 15 နံၣ် 17 နံၣ် 18 နံၣ်, ဒီးအသးနံၣ် 20 တဂၤ, 26 နံၣ်တဂၤ, 30 တဂၤ, 40 တဂၤ, 45 နံၣ်တဂၤ ဒီး 48 နံၣ်တဂၤနီၤ, အဝဲန့ၣ်နီၤ ပယီၤသုးခးသံဝဲဒၣ် တကးဒံးဘၣ်န့ၣ်နီၤ အဝဲသ့ၣ်နုာ်လီၤဝဲဒၣ်လၢသဝီပူၤနီၤ, ဖဲလၢပှၤမၤပိၢ်ထီၣ်ဝဲဒၣ် အဝဲအသိလ့ၣ်လၢမ့ၣ်ပိၢ်အီၤန့ၣ် အသိလ့ၣ်ဟးဂီၤန့ၣ် အဝဲသ့ၣ်တဖၣ်န့ၣ် ဟဲမၤဝဲဒၣ်လၢပှၤကမျၢၢ်လီၤနီၤ, အသိလ့ၣ်တဝဲမ့ၣ်ပိၢ်ပိၢ်ထီၣ်ဝံၤအလီၢ်ခံတသီန့ၣ် အဝဲဟဲနုာ်ဝဲဒၣ်လၢသဝီတဖျၢၣ်လၢအမံၤမ့ၢ်ဒၣ် နန်းခမ်း လၢအအိၣ်ဝဲဒၣ်လၢကီၢ်ပယီၤလၢအမ့ၢ်ဝဲဒၣ် ကလံၤစိးလၢအဝဲန့ၣ် အဘူးဝဲဒၣ်လၢမုၢ်နုာ်တပၤန့ၣ်နီၤ, လၢစကဲတိုင်း ချင်းပြည်နယ် ဖဲန့ၣ်တပၤဘျီဒ်န့ၣ်နီၤ ဒွဲၣ်အူထီၣ်ဝဲဒၣ် ပှၤသဝီနီၤ, ဒီးမၤသံမၤဝီဝဲဒၣ်နီၤ ပှၤသဝီဖိဒ်န့ၣ်နီၤ, ဒီးပယီၤသုးသ့ၣ်တဖၣ်အံၤန့ၣ်နီၤ တဲဒၣ်နီၤ လၢအဝဲသ့ၣ်အတၢ်ကစီၣ်ပူၤအီၤဒ်န့ၣ်နီၤ တၢ်လၢအမၤဝဲအအၢအသီန့ၣ် တပာ်ဖျါထီၣ်ဝဲဒၣ်နီတမံၤဘၣ်နီၤ, အပာ်ဖျါထီၣ်ဝဲဒၣ်တၢ်ကစီၣ်လၢတၢ်ဒုးတၢ်ယၤကဲထီၣ်နီၤ, အဝဲသံဝဲဒၣ်ပှဲၤဂၤ အမၤသံဝဲဒၣ်ပှၤကမျၢၢ်ပှဲၤဂၤန့ၣ်နီၤ တအိးထီၣ်ဝဲဒၣ်အကိာ်ပူၤနီတထံၣ်ဘၣ်နီၤ, ဒ်န့ၣ်အသိးလၢလါ December 5 သီန့ၣ် ပှၤကမျၢၢ် protest ဝဲဒၣ်လၢဝ့ၢ်တကူၣ်န့ၣ်နီၤ, အဝဲသ့ၣ်နုာ်လီၤတဲာ်ဝဲဒၣ်လၢသိလ့ၣ်န့ၣ် ပှၤသံဝဲဒၣ်ဖဲန့ၣ် ဘၣ်ဒိဘၣ်ထံးပှၤဖျိးကွံာ်ညါပ့ၤ 20 30 ညါနီၤ, အဝဲန့ၣ် အဝဲသ့ၣ်လၢတၢ်ဖီခိၣ်ဟ့ၣ်လီၤတၢ်ကလုၢ်စ့ၢ်ကီးလီၤနီၤ, ဖဲန့ၣ်ပယီၤသုးအတၢ်ကစီၣ်န့ၣ်နီၤ ထွံၣ်ဖး အဝဲန့ၣ် ဖါသူမဲာ် စီၤမဲလိပာ်ဖျါထီၣ်န့ၣ်နီၤ တဲဒၣ်လၢပှၤကမျၢၢ် protest နီၤ ပှၤမၤလီၤဖှီၣ် တတဲဝဲဒၣ်လၢပှၤတဲာ်နုာ်အီၤဒ်ဒံးဘၣ်နီတထံၣ်ဘၣ်နီၤ, အဃိသတးန့ၣ်နီၤ ပှၤသ့ၣ်တဖၣ်အံၤန့ၣ်နီၤ အဝဲသ့ၣ်တဖၣ်န့ၣ်နီၤ ပကတဲတၢ်လဲၣ်နီၤ အမဲာ်ချံဘျီၣ်တသ့ဘၣ်နီၤ, မဲာ်ချံဘျီၣ်တသ့ဘၣ်နီၤ, တၢ်အၢတၢ်သီလၢအမၤန့ၣ် တပာ်ဖျါထီၣ်ဝဲဘၣ်နီၤ, ဒီးပသ့ၣ်ညါဝဲဒၣ်လၢနီၤ ကီၢ်ပယီၤပူၤန့ၣ်နီၤ တၢ်ဒုးတၢ်ယၤကဲထီၣ်ဝဲဒၣ်အါမးနီၤ, လၢလီၤဆီဒၣ်တၢ်လၢပကညီကီၢ်စဲၣ်နီၤ တၢ်ဒုးဆူၣ်ဝဲဒၣ်ကိးမုၢ်နံၤဒဲးဃၣ်ဃၣ်န့ၣ် ပတဲသ့လီၤနီၤ, တၢ်ကစီၣ်တနီၤပတနၢ်ဟူဘၣ်နာ်က့နီၤ တၢ်ခးလိာ်သးန့ၣ်အိၣ်ဝဲဒၣ်ကိးမုၢ်နံၤနီၤ, ဒီးပယီၤသုးခဲအံၤန့ၣ် ဟဲဟးထီၣ်ဝဲဒၣ်လၢနီၤ အဝဲန့ၣ် အဲၣ်ဒိးဟဲဆှၢအါထီၣ်ဝဲဒၣ်နီၤ အသုးမုၢ်သံၣ်ဘိလၢလ့က့ၢ်ကီၢ်တၢ်လီၢ်သ့ၣ်မတၤ တၢ်ပျီဃာ်ဝဲသ့ၣ်န့ၣ်နီၤ ဟဲထီၣ်ဝဲဒၣ်တသ့ဘၣ်. ဒီးနမ့ၢ်ကွၢ်ဝဲဒၣ်လၢအဝဲန့ၣ်ခူပူၤဝ့ၢ်ပူၤနီၤ ဝ့ၢ်တကူၣ် မါတလ့နီၤ နေပြည်တော် သ့ၣ်စ့ၢ်ကီးန့ၣ်နီၤ PDF နုာ်လီၤယါဝဲသ့ၣ်မၤမၤစ့ၢ်ကီးလီၤနီၤ. အဃိသတးန့ၣ်နီၤ အဝဲန့ၣ်လါ December အသီ 20 န့ၣ်နီၤ လၢ နေပြည်တော် အပူၤဒီးဝဲန့ၣ်နီၤ PDF အတၢ်ကစီၣ်ပာ်ဖျါထီၣ်ဝဲဒၣ်လၢအဝဲသ့ၣ်နုာ်လီၤနီၤ မၤပိၢ်ဖးထီၣ်ဝဲဒၣ် ဆွဲဝဲဒၣ်မ့ၣ်ပိၢ်နီၤ လၢပယီၤသုးကါနီၤ ဒီးတဲဒၣ်ပယီၤသုးန့ၣ်နီၤ သံဝဲဒၣ် 12 ဂၤညါနီၤ ဒီးဘၣ်ဒိတစှၤန့ၢ်ယဲၢ်ဂၤဘၣ်နီၤ. အန့ၣ်န့ၣ်နီၤ တဲဒၣ်နီၤ ပယီၤသုးအကါန့ၣ်နီၤ ခဲလၢာ်ခဲဆ့န့ၣ်ယဲၢ်ခိၣ်နီၤ လၢ December ထီၣ်လံၤလံၤန့ၣ် အဝဲသ့ၣ်ကဆွဲဝဲဒၣ်မ့ၣ်ပိၢ်ကမၤပိၢ်ထီၣ်ဝဲနီၤ တၢ်ခွဲးတၢ်ယာ်န့ၣ် တဂ့ၤဒံးဘၣ်အဃိန့ၣ် အိၣ်ခိးတုၤဝဲဒၣ်လၢနီၤ လါ December ထီၣ်ဝဲဒၣ်တဝာ်ဖဲအံၤန့ၣ်နီၤ အထွဲဒၣ်မ့ၣ်ပိၢ်န့ၣ် ဘၣ်ဝဲဒၣ်တခိၣ်လီၤန့ၣ် သံဝဲဒၣ် 12 ဂၤညါနီၤ ထွဲဒၣ်မ့ၢ်ဘၣ်ကိးခိၣ်ဒဲဒ်န့ၣ်နီၤ ယဆိကမိၣ်ကသံဝဲဒၣ်နီၤ ဂီၤမုၢ်ဂီၤပၤညါမ့ၢ်နီၤ. အဃိသတးန့ၣ် တၢ်ဒုးကဲထီၣ်စ့ၢ်ကီးဝဲဒၣ်နီၤ ဒီးပယီၤသုးတပၤန့ၣ်နီၤ အသံသ့ၣ်မတၤသ့ၣ်အါအီၤနီၤ လၢခူပူၤဝ့ၢ်ပူၤတပၤန့ၣ်နီၤ အါတက့ၢ်န့ၣ်နီၤ မ့ၢ်ဝဲဒၣ်လၢ တၢ်မၤပိၢ်ထီၣ်ဝဲဒၣ်မ့ၣ်ပိၢ်ဒ်န့ၣ်သ့ၣ်တဖၣ်မ့ၢ်နီၤ. ဒီးခဲခဲအံၤန့ၣ်နီၤ မ့ၢ်ကွၢ်ဝဲဒၣ်န့ၣ်နီၤ လၢလွဲၢ်ကီၢ်နီၤ မဟါကတနံၤန့ၣ်နီၤ ပပာ်ဖျါထီၣ်န့ၢ်သုလၢပယီၤသုးဒွဲၣ်အူထီၣ်ဝဲဒၣ်ဟံၣ်န့ၣ် အဖျၢၣ် 20 ညါနီၤ. ဒီးတနံၤညါအံၤန့ၣ်နီၤ တၢ်ကစီၣ်ဟဲအါထီၣ်ကဒီးဝဲဒၣ်လၢနီၤ အဝဲသ့ၣ်ဒွဲၣ်အူဝဲဒၣ်ဟံၣ်န့ၣ်နီၤ ဖးအါညါနီၤ လၢကယားပြည်နယ် လွိုင်ကော်မြို့နယ် ထံဆဲးခါသဝီနီၤ ကိးနၤသဝီလၢထးခီတပၤန့ၣ် December အသီ 28 ခီန့ၣ်နီၤ ပယီၤသုးဒွဲၣ်အူအါထီၣ်ကဒီးဝဲဒၣ်ဟံၣ်အသီန့ၣ် 19 ဖျၢၣ်ကဒီးနီၤ. ဒီးဟံၣ်သ့ၣ်တဖၣ်အံၤလၢတၢ်ဂီၤလၢပှၤပာ်ဖျါထီၣ်ဝဲဒၣ်န့ၣ်နီၤ ဖးဒိၣ်ကံနီၤ. အဃိသတးန့ၣ်နီၤ ဟံၣ်မူနီၢ်နီၤ ဟံၣ်ဂ့ၤသ့ၣ်တဖၣ်နီၤ ဒွဲၣ်အူဝဲဒၣ်နီၤ လၢဂီၤခီ 8 နၣ်ရံၣ်ထဲန့ၣ်နီၤ. ဒီးအဝဲဒၣ်နီၤ မ့မ့ၢ်ဒၣ်အဝဲသၢဖျၢၣ်န့ၣ် ပှၤမၤပံာ်ဝဲဒၣ်မ့ၣ်အူန့ၣ် ဘၣ်ဆၣ်ဒီးမ့မ့ၢ်အဂၤတဖၣ်န့ၣ်နီၤ အဝဲန့ၣ် မ့ၣ်အူအီၣ်တၢ်ဒ်လီၤနီၤ. တဲဒၣ်အဝဲသ့ၣ်တချုးဟးထီၣ်လၢသဝီဘၣ်န့ၣ်နီၤ ခးတရီၣ်ဝဲဒၣ်ကျိနီၤ. မ့ၢ်ဝံၤန့ၣ်နီၤ ဒွဲၣ်အူဝဲဒၣ်ဟံၣ်နီၤ. ဒီးအဝဲန့ၣ်ပယီၤသုးန့ၣ်နီၤ အဂံၢ်ဘါဝဲဒၣ် 130 ညါလၢတၢ်လီၢ်ဖဲန့ၣ်နီၤ. ဒီးဒွဲၣ်အူဝဲဒၣ်ဟံၣ်ခဲလၢာ်ခဲဆ့န့ၣ်နီၤ အိၣ်ဝဲဒၣ်အဖျၢၣ် 50 ဘျဲၣ်ညါနီၤ. ဒီးနုာ်လီၤမၤဟးဂီၤတၢ်လၢပှၤဟံၣ်ပူၤဃီပူၤမ့ၢ်ဂ့ၤဒ်န့ၣ်သ့ၣ်န့ၣ်နီၤ အိၣ်စ့ၢ်ကီးဝဲဒၣ်နီၤ. လၢလါ December 23 သီဒီး 26 သီဖဲန့ၣ်နီၤ ကိးနၤတၢ်လီၢ်ဖဲန့ၣ်န့ၣ်နီၤ KNDF ဒီး KA တဝဲနီၤ ယါဝဲဒၣ်ပယီၤသုးသ့ၣ်တဖၣ်နီၤ. အဃိသတးန့ၣ်နီၤ အဝဲသ့ၣ်တဖၣ်န့ၣ် မ့ၢ်ဘၣ်ဒိအီၤဒ်န့ၣ် ဟဲမၤကၣ်ဝဲဒၣ်လၢနီၤ ပှၤကမျၢၢ်သ့ၣ်တဖၣ်လီၤနီၤ. အဝဲန့ၣ် လီၤသးဘၣ်ဒိဒိၣ်မးနီၤ. အဝဲသ့ၣ်န့ၣ်နီၤ ဟဲမၤဒၢၣ်က့ၤဝဲဒၣ်လၢနီၤ ပှၤကမျၢၢ်သ့ၣ်တဖၣ်လီၤနီၤ. ဒီးအဝဲန့ၣ်နီၤ မ့ၢ်ဝဲဒၣ်နီၤ တၢ်ကစီၣ်လၢအဝဲန့ၣ် ကရံၣ်နံၣ်ကီၢ်စဲၣ်မ့ၢ်ဂ့ၤနီၤ ထံလီၢ်ကီၢ်ပူၤတၢ်အိၣ်သးမ့ၢ်ဂ့ၤ ဒီးဘၣ်ဃးဝဲဒၣ်လၢနီၤ အဝဲန့ၣ်တၢ်ဒုးကဲထီၣ်ဒၣ်လၢလ့က့ၤကီးန့ၣ်နီၤ အဝဲန့ၣ် KNLA မ့ၢ်ဂ့ၤ KNDO မ့ၢ်ဂ့ၤ ဖီၣ်န့ၢ်မူဒံးဝဲဒၣ်ပယီၤသုးတနီၤမ့ၢ်ဧါနီၤ. အဃိသတးန့ၣ် ဘၣ်ဃးဝဲဒၣ်လၢနီၤ တၢ်ဘုၣ်အီၣ်ဘုၣ်အီဝဲဒၣ်နီၤ ဒုၣ်ဒါပယီၤသုးသ့ၣ်တဖၣ်အံၤနီၤ လၢဂ့ၤဂ့ၤဝါဝါဒ်န့ၣ်နီၤ ပှၤလၢအမ့ၢ်ဝဲဒၣ်ပှၤဒိတၢ်ဂီၤမူစဲးနီၤ မ့ၢ်မီၢ်ကိၣ်နီၤ လၢခဲအံၤအဖီၣ်တၢ်စုကဝဲၤပၢၢ်ဆၢကဒါက့ၤဝဲဒၣ်ပယီၤသုးန့ၣ်နီၤ တဲဒၣ်ဒ်လဲၣ်မ့ၢ်နီၤ ပကကွၢ်ဝဲဒၣ်စဲးဖိမ့ၢ်နီၤ. ဒီနေ့ ဓာတ်ပုံတွေ တက်လာလို့ ထမင်းစားနေတဲ့ကောင်တွေ ကြည့်လိုက် ကျွေးပ တဲဒၣ်တနံၤညါအံၤ တၢ်ဂီၤဟဲထီၣ်ဝဲဒၣ် ကွၢ်ဝဲဒၣ်ပှၤအီၣ်မ့ၤတဖၣ် အီၣ်မ့ၤလၢအဝဲန့ၣ် တရူးလီခီမ့ၢ်နီၤ ကျွေးပကံမ့ၢ်နီၤ တွေဘာတွေနဲ့ ဟင်းတွေဘာတွေနဲ့ စားနေ အဲ့ကောင်တွေက ထီစိမ်းပန်းမယ် ထီစိမ်းပန်းပြီး သေမှာ ဒီဘက်က မသတ်လဲ ဒီကောင်တွေက သေမှာ တဲဝဲဒၣ်လၢ အအီၣ်မ့ၤလၢလီခီပူၤမူးမူးနီၢ်နီၢ်နီၤ တဲဒၣ်ပှၤသ့ၣ်တဖၣ်အံၤန့ၣ်နီၤ အအ့ၣ်ကလူသံဝဲဒၣ်နီၤ တချုးလၢပှၤမၤသံတဘၣ်န့ၣ် ပှၤတဒူၣ်အံၤန့ၣ် အအ့ၣ်ကလူသံဝဲဒၣ်နီၤ အဝဲတဲဒၣ်ဒ်န့ၣ် ဘာဖြစ်လို့လဲဆို ဒီကောင်တွေက မစားဖူးတာတွေ စားနေတာလေ ဒီကောင်တွေက ငှက်ပျောဖက်နဲ့ခင်းပြီးတော့ ငှက်ပျောအူကိုက်ပြီးတော့ ငရုတ်သီးနဲ့ စားနေရတဲ့ ခွေးသားတွေက အခုမှ လာပြီးတော့ အတဲဒၣ်ဘၣ်မနုၤဃိလဲၣ်နီၤ အအ့ၣ်ကလူသံလဲၣ်န့ၣ်နီၤ တဲဒၣ် ပှၤသ့ၣ်တဖၣ်အံၤန့ၣ်နီၤ အကဲဒၣ်ထွံၣ်ဖိသ့ၣ်တဖၣ်နီၤ အီၣ်တၢ်လၢအတအီၣ်ဘူးဝဲဘၣ်နီၤ အအီၣ်ထွံၣ်ဖိသ့ၣ်တဖၣ်အံၤန့ၣ် အီၣ်မ့ၤလၢယၤလးပူၤနီၤ အ့ၣ်အီၣ်ဝဲဒၣ်မုၢ်ဂံၢ်သးလီၤနီၤ အဲၣ်ဒိးစံးပယီၤသုးသ့ၣ်တဖၣ်အံၤန့ၣ်နီၤ အခိၣ်အနၢ်လၢတၢ်ဖီခိၣ်တခဲအဝဲသ့ၣ်ထဲလဲၣ်ဘၣ်နီၤ အဃိသတးန့ၣ် အဟဲလၢ အဝဲန့ၣ် ပှၤကညီကျါလၢအဝဲန့ၣ်ပှၤဖီၣ်န့ၢ်အီၤ ပှၤဘုၣ်အီၣ်ဘုၣ်အီအဂ့ၤဘၣ်ဘၣ်န့ၣ် မ့ၢ်မီၢ်ကိတဲဒၣ်လၢ အအ့ၣ်ကလူသံဝဲဒၣ်မ့ၢ်နီၤ ဟးအီၣ်ကြီဒၣ်မ့ၢ်နီၤ တဲဒၣ် ရန်သူ့လက်ထဲက ထမင်းနဲ့ဟင်းနဲ့ကို ကြွေပန်းကန်နဲ့စား ရေသန့်ဘူးလေးကို ဖောက်ပြီးတော့ အဆင်သင့်သောက်တယ်နော် သူတို့လုပ်ထားလို့ စောင်မရှိ အိမ်မရှိ အိပ်စရာနေရာမရှိ အကုန်လုံး ချမ်းချမ်းစီးစီး စစ်ဘေးရှောင်တွေ တိုင်းရင်းသားတွေ အများကြီး ဒုက္ခရောက်နေတဲ့အချိန်မှာ ဒီကောင်တွေက ကုတင်လေးနဲ့ စောင်လေးနဲ့ အိပ်ရာလေးနဲ့ အခန့်သားဝင်အိပ်မယ်ဆိုရင်တော့ ဒီကောင်တွေလောက် စောက်ရှက်မရှိတဲ့ သူတောင်းစားတွေက မရှိတော့ဘူး တဲဒၣ်မ့ၢ်နီၤ လၢအဝဲသ့ၣ်အဃိနီၤ ပှၤကမျၢၢ်ဒၣ်ဝဲနီၤ လၢအဟံၣ်ဃီတအိၣ်လၢၤဘၣ် တၢ်အီၣ်တၢ်အီတအိၣ်လၢၤဘၣ် ယၢ်ဘူၣ်ယၢ်လူ ဆ့ကူဆ့ကၤတအိၣ်လၢၤဘၣ်နီၤ အဝဲသ့ၣ်တဖၣ်အီၤဒ်န့ၣ် မံလၢလီၢ်မံဂ့ၤဘၣ်ဘၣ်ကူကၤဒီး ယၢ်ဘူၣ်ယၢ်လူဒ်န့ၣ်နီၤ တၢ်မဲာ်ဆှးတအိၣ်ဘၣ်မ့ၢ် နီၤ ထီစိမ်းပန်းပြီး သေမဲ့ သူတောင်းစားတွေ အအ့ၣ်ကလူသံဝဲဒၣ် လူတွေ ကတော့ပါရဲ့နော် အဲ့လိုပဲ သုံးသပ်ချင်ပါတယ် မ့ၢ်တၢ်ဂ့ၢ်အံၤန့ၣ် တဲပြဲၢ်ဟီ It's a ghost. He look like ghost. ဒီးဘၣ်ဃးဝဲဒၣ်လၢနီၤ ဘၣ်ဃးဝဲဒၣ်လၢအဝဲန့ၣ် ဒုၣ်ဒါလၢတၢ်ဖီၣ်န့ၢ်အီၤ ဒီးအဝဲန့ၣ် တၢ်ဒုးအီၣ်ဒုးအီပာ်အီၤမူးမူးနီၢ်နီၢ်န့ၣ်နီၤ အဝဲန့ၣ် ပှၤတနီၤနီၤ သုံးသပ်ဝဲဒၣ်လၢကမ့ၢ်ဝဲဒၣ်နီၤ psychology war နီၤ စံးတၢ်န့ၣ်နီၤ ပယီၤသုးသ့ၣ်တဖၣ်န့ၣ် လၢအဝဲန့ၣ်ပှၤဖီၣ်န့ၢ်အီၤန့ၣ် မ့ၢ်ဝဲဒၣ်လၢအကစၢ်ဒၣ်ဝဲအဲၣ်ဒိး ဒုးဖီၣ်သးလီၤဧါ, အဒုးတၢ်တမုာ်လၢၤဘၣ်ဒီး အဲၣ်ဒိးဒုးဖီၣ်သးကန့ၣ်လီၤဧါနီၤ, ကမ့ၢ်သ့သ့နီၤ. ဘျီဒ်န့ၣ်နီၤ တဲဒၣ်လၢအဝဲသ့ၣ်တဖၣ်တဝဲ ပှၤဖီၣ်န့ၢ်အီၤဒီး ပှၤဘုၣ်အီၣ်ဘုၣ်အီမူမူနီၢ်နီၢ်ဒ်အံၤန့ၣ်နီၤ ပှၤလၢအကဲဒၣ်ပယီၤသုးအဂၤလၢအအိၣ်တ့ၢ်ဝဲဒၣ်သ့ၣ်တဖၣ်နီၤ လၢအဟဲထီၣ်တၢ်ဒုးနီၤ ဘျီဒ်န့ၣ် လၢအဝဲန့ၣ်အခိၣ်ဒီးဝဲတခဲအီၤဘၣ် တဒုးအီၣ်ဒုးအီဂ့ၤဂ့ၤဘၣ်ဘၣ်ဒ်အံၤသ့ၣ်တဖၣ်န့ၣ် အဝဲသ့ၣ်ကထံၣ်ဝဲဒီးအသးတဟီၣ်ကဆီတလဲနီၤ. အဝဲသ့ၣ်ကဆိကမိၣ်ဝဲဒၣ် ပဒုးတၢ်လဲၣ်လိၣ်လဲၣ်အံၤန့ၣ်နီၤ အဝဲန့ၣ် မ့ၢ်အီၤလဲၣ် တဘုၣ်အီၣ်ဘုၣ်အီပှၤနီၤ ကွၢ်ထွဲပှၤဂ့ၤဘၣ်နီၤ. ပမ့ၢ်လဲၤလၢန့ၣ်တပၤအီၤဒ်န့ၣ်နီၤ ပှၤကွၢ်ထွဲပှၤကဂ့ၤဒိၣ်နီၤ. အဃိသတးန့ၣ် ဘၣ်သ့ၣ်ကဟဲစံၣ်ထီၣ်အါနီၤ သ့ၣ်ညါဘၣ်နီၤ. ဒီးအဝဲန့ၣ်အဂၤတမံၤန့ၣ်နီၤ တဲဒၣ်နီၤ တၢ်လၢပယီၤသုးသ့ၣ်တဖၣ်န့ၣ်နီၤ ပှၤလၢတၢ်ဖီခိၣ်မၢလီၤအဝဲသ့ၣ်နာ်က့နီၤ မၢလီၤအဝဲသ့ၣ်နာ်က့သ့ၣ်နီၤ အဝဲသ့ၣ်မ့ၢ်တအဲၣ်ဒိးမၤဝဲဘၣ်န့ၣ်နီၤ သ့လီၤနီၤ. တလိၣ်လၢတဲဝဲဒၣ်လၢ ယတအဲၣ်ဒိးမၤဘၣ် ကဟးထီၣ်ဒ်န့ၣ်န့ၣ် တလိၣ်တဲဘၣ်နီၤ. အဒိနီၤ ပှၤလၢတၢ်ဖီခိၣ်မ့ၢ်မၢလီၤလၢနီၤ အလဲၤမၤသံပှၤ လဲၤဖီၣ်ပှၤမ့ၢ်ဂ့ၤနီၤ လဲၤဟးနါစိၤဘျီဒ်န့ၣ် တဲဒၣ်လၢ ဖီၣ်တန့ၢ်ဘၣ် ပှၤဟဲစံၣ်ဖျိးအီၤဒ်ဒ်ဘၣ်နီၤ. လဲၤပှၤမ့ၢ်မၢလဲၤခးဒီး ဟးခးနါစိၤဒၣ်လၢ အဝဲန့ၣ်သ့ၣ်ခီၣ်ထံးဝၣ်ခီၣ်ထံးနာ်က့ တလိၣ်ခးပှၤကမျၢၢ်မ့ၢ် တလိၣ်ခးဒီးမ့ၢ်ဟဲက့ၤကဒါကန့ၣ်နီၤ. ဒ်န့ၣ်အီၤဒ်န့ၣ် ခိၣ်နၢ်လၢတၢ်ဖီခိၣ်ကထံၣ်လီၤလၢအဝဲသ့ၣ်တကျၢၤသံဘၣ်လီၤ. တမ့ၢ်လၢကထံၣ်လၢအဝဲသ့ၣ်ထီဒါက့ၤဝဲဘၣ်မ့ၢ်နီၤ. အဃိသတးန့ၣ် BGF သ့ၣ်တဖၣ်ဒ်န့ၣ်စ့ၢ်ကီးလီၤမ့ၢ်ဧါနီၤ. သုကဲဝဲဒၣ် ပသ့ၣ်ညါဝဲဒၣ်လၢနီၤ ပှၤတနီၤနီၤန့ၣ် ကဟးထီၣ်ဝဲန့ၣ် ကဲတၢ်ကီတၢ်ခဲမ့ၢ်ဧါနီၤ. ကဲတၢ်ကီတၢ်ခဲဘၣ်မနုၤဃိလဲၣ် အဟံၣ်ဖိဃီဖိအိၣ်နီၤ. အမ့ၢ်ဟးထီၣ်ဝဲန့ၣ်နီၤ အဝဲန့ၣ် ပှၤကမၤအဟံၣ်ဖိဃီဖိတမံၤမံၤဧါနီၤ. တၢ်ကီတၢ်ခဲကအိၣ်နီၤ ဒီးတအဲၣ်ဒိးမၤဒံးမၤဒၢးဝဲဒၣ်ပှၤကလုာ်စ့ၢ်ဘၣ်နီၤ. ဒ်န့ၣ်န့ၣ် တလိၣ်သုခးသုပှၤကလုာ်ဘၣ်မ့ၢ်ဧါနီၤ. ပှၤမ့ၢ်မၢလီၤသုဒီး ဟဲမံလၢသ့ၣ်ခီၣ်ထံးဝၣ်ခီၣ်ထံးဒီးက့ၤယၤ ကန့ၣ်ယၤနီၤ. ဒ်သိးပဖိသၣ်ခါန့ၣ်ယၤ ပှၤမၢပလဲၤထီၣ်ကၠိ ပလဲၤကၠိတမုာ်ဘၣ်ယၤ ပလဲၤမံလၢတၢ်သွၣ်ခိၣ် ပလဲၤဟးအိၣ်လၢကျဲခီၣ်ထံးသ့ၣ်ခီၣ်ထံးဝၣ်ခီၣ်ထံးနီၤ. ဟါလီၤခီန့ၣ် ပဟဲက့ၤအီၤန့ၣ် တဲတၢ်ဘှံးရၢ်ဖဲလီၤဘဲလံ လဲၤထီၣ်ကၠိဒီနံၤလီၤ. အဃိသတးန့ၣ် အမ့ၢ်မၤလံာ်မၤအသးဒ်န့ၣ်သ့လီၤမ့ၢ်ဧါနီၤ. ပယီၤသုးမ့ၢ်ဂ့ၤ အဝဲန့ၣ် BGF မ့ၢ်ဂ့ၤနီၤ သုမ့ၢ်တအဲၣ်ဒိးမၤသံမၤဝီတၢ်ဘၣ် သုမ့ၢ်တအဲၣ်ဒိးမၤတၢ်လၢအတကြၢးဘၣ်န့ၣ်နီၤ ပှၤမၢဆူၣ်သုတန့ၢ်ဘၣ်မ့ၢ်ဧါနီၤ. သုကူၣ်ထီၣ်ဒီးသုမၤလံာ်မၤဒီးသုသးကန့ၣ်န့ၣ် ပှၤတဲလၢအဝဲန့ၣ် သုတမၤပိာ်ထွဲ တၢ်သိၣ်တၢ်သီတၢ်ဘျၢဒီး ပှၤတဲတသ့ယံာ်ဘၣ်နီၤ. ပှၤကထံၣ်လီၤလၢသုတကျၢၤသံဘၣ်ဒီး တမ့ၢ်လၢပှၤကဟ့ၣ်သုတၢ်ကမၣ်ဒိၣ်ဒိၣ်မုၢ်မုၢ်ဘၣ်မ့ၢ်နီၤ. အဃိသတးန့ၣ်နီၤ မ့ၢ်ဝဲဒၣ် tactic နီၤ ကျဲတခါလၢအဝဲသ့ၣ်သူဝဲဒၣ်သ့မ့ၢ်နီၤ. ဒီးအဝဲအံၤန့ၣ် တၢ်ဂီၤလၢဘၣ်ဃးဝဲဒၣ်လၢပှၤသ့ၣ်တဖၣ်အံၤနီၤ တၢ်ဒုးအီၣ်ဒုးအီနီၤ ဆ့ၣ်နီၤအီၣ်မ့ၤဒီးအဝဲန့ၣ် ပကွၢ်ဒ်ပကတဲတၢ်လဲၣ် ပသးဘၣ်ဆဲးအီၤတစဲးက့မ့ၢ်နီၤ. ဘၣ်မနုၤဃိလဲၣ် ပထံၣ်ဘၣ်ဝဲဒၣ်လၢပသိၣ်ဒူဒီးဝဲအီၣ်မ့ၤလၢမ့ၢ်ဝါလၢသ့ၣ်လးပူၤလၢအဝဲန့ၣ် ပှၢ်ကျါလၢဆ့ၣ်နီၤလၢတၢ်ဖီလာ်အိၣ်ဒီဒူၣ်မ့ၢ်ဧါနီၤ. ဒီးနထံၣ်ဘၣ်ဝဲဒၣ်လၢ ဝါဃံတဖၣ်အံၤဟဲဆ့ၣ်နီၤဒီးအီၣ်မ့ၤအီထံနီၤ ဒ်ဒီးအဝဲန့ၣ် သးဘၣ်ဆဲးတစဲးက့မ့ၢ်ဧါနီၤ. ပကဘၣ်ကွၢ်ထွဲပသိၣ်ဒူဒိၣ်န့ၢ်ဒံးပှၤသ့ၣ်တဖၣ်အံၤမ့ၢ်ဧါနီၤ. အဃိသတးန့ၣ် အမ့ၢ်ပူၤဖျဲးန့ၣ်နီၤ ဟဲက့ၤကိးမ့ၢ်တအဲၣ်ဒိးမၤသံသ့ၣ်မ့ၢ်ဂ့ၤသ့ၣ်နီၤ တလိၣ်ဒုးအီၣ်ပသံကွၢ်မ့ၢ်သိးကၠီၤလိာ်ကၠီၤပၤဘၣ်ဟ့ ပကွၢ်လၢဖဲပသးကညီၤပသုးမုၢ်သံၣ်ဘိဒၣ်ဟီဒီးနီၤ ပကစၢ်သုးမုၢ်သံၣ်ဘိမးတအီၣ်ဘၣ်အီဘၣ်ထဲန့ၣ်နီၤ ဟ့ၣ်လီၤမတၤဒ်လဲၣ် အီ ဟံးစုကွၢ်မဲာ်ဘၣ် ဖါတံၢ်ဟံးစုကွၢ်မဲာ်နာ်က့ ဖါတံၢ်အကျိထိၣ်လီၤသးလီၤနီၤ တညီဘၣ်နီၤ အဃိသတးန့ၣ် ဒီးအဝဲန့ၣ်နီၤ ဒုးသ့ၣ်နီၣ်သုနီၤ ပှၤလၢအဒိမၤစၢၤဝဲဒၣ်သိၣ်ဒူတပၤန့ၣ်နီၤ ဟ့ၣ်သုဆၢတိၢ်မၤဘူၣ်လၢယအိၣ်တပၤသ့နီၤ ပှၤသ့ၣ်ညါယ phone နီၣ်ဂံၢ်ဒီဒူၣ်လံအဃိန့ၣ် ယတတဲလီၤလၢၤဘၣ်နီၤ ဒီးနံၣ်ထီၣ်သီန့ၣ်နီၤ ယကလဲၤဝဲဒၣ်လၢ Saint Paul နီၤ ဒီးအဝဲန့ၣ် သုဟဲစိာ်ဝဲဒၣ်တိၢ်မၤဘူၣ်လၢအဝဲန့ၣ် သုအဲၣ်ဒိးမၤစၢၤဝဲဒၣ်သိၣ်ဒူအဂီၢ်သ့ ပတတဲဝဲဒၣ်လၢထဲအံၤထဲအံၤဘၣ်နီၤ တၢ်သးအိၣ်လီၤသ့ ဟ့ၣ်လီၤ 1 dollar 2 dollar ဂ့ၤသ့လီၤနီၤ 25 စဲးဒ်ပတမၤလၢၤဘၣ် ဘၣ်မနုၤဃိလဲၣ် ထၢနုာ်လၢထဲအဝဲန့ၣ် ဟးလီၤတဲာ်လၢအံၤလၢန့ၣ် အဃိသတးန့ၣ် မၤလၢ 1 dollar စှၤကတၢၢ်မ့ၢ်နီၤ တၢ်ခါအံၤမတၤဒ်လဲၣ် အဝဲအံၤန့ၣ်နီၤ တၢ်ဖီၣ်န့ၢ်ဝဲဒၣ်နီၤ ပှၤလၢအမၤအီၣ်ဝဲဒၣ်စ့လၢ online နီၤ ပာ်လီၤဝဲဒၣ်မံၤလၢ PDF နီၤ မ့ၢ်ဝံၤန့ၣ်နီၤ မၤအီၣ်စ့ဝဲဒၣ်နီၤ ဃ့အီၣ်စ့သ့ၣ်မတၤသ့ၣ်နီၤ ဒ်သိးအထၢတိၢ်မၤဘူၣ်သ့ၣ်မတၤသ့ၣ်လိၤဘျီဒ်န့ၣ်နီၤ ထၢအီၣ်ဝဲဒၣ်ပှၤစ့မ့ၢ်နီၤ အဃိသတးန့ၣ်ဒီးပှၤဖီၣ်န့ၢ်ဝဲဒၣ်အီၤမ့ၢ်နီၤ ဒီးခဲခဲအံၤန့ၣ်နီၤ လၢကီၢ်ပယီၤဒၣ်ဝဲအပူၤန့ၣ်နီၤ ပှၤ protest စ့ၢ်ကီးဝဲဒၣ်ပယီၤသုးနီၤ အ plaza နီၤ ဒီးပယီၤသုးသ့ၣ်တဖၣ်အံၤန့ၣ်နီၤ ကယဲၢ်နကွၢ်စးကီၢ်ပယီၤပူၤနီၤ company ဖးဒိၣ်နီၤ မုၢ်ကျိၤဝဲၤကွာ်ဖးဒိၣ်ခဲလၢာ်နီၤ မတၤကၠီၤဃာ်လဲၣ်နီၤ ပယီၤသုးသ့ၣ်တဖၣ်အံၤလီၤနီၤ အဃိသတးန့ၣ် လၢအပူၤကွံာ်နီၤ အဝဲန့ၣ် NLD ပၢတၢ်နံၣ် 10 န့ၣ် မ့ၢ်တၢ်ဂ့ၤထီၣ်ဖးဒိၣ်ညါ ဘၣ်ဆၣ်ဒီးနီၤ ပ ပှၤတနီၤနီၤတဲဒၣ်လၢ တၢ်ခဲလၢာ်လဲၣ် တၢ်ဘၣ်လီၢ်ဘၣ်စးလံ အနီၢ်ကီၢ်န့ၣ်နီၤ တဘၣ်လီၢ်ဘၣ်စးဘၣ်နီၤ. ဘၣ်မနုၤဃိလဲၣ် လီၤဂာ်ဝဲဒၣ်ဒ်သိးအဝဲန့ၣ် ကစၢၢ်မ့ၣ်အူလၢအတပိာ်ဖးထီၣ်ဒံးဘၣ်တဖျၢၣ်လီၤနီၤ NLD ပၢတၢ်ခါန့ၣ်နီၤ လၢအကိာ်ပူၤန့ၣ် ကလးဝဲဒၣ်လဲၤလူၤနီၤ ပယီၤသုးတဖၣ်ကၠီၤဃာ်ဝဲဒၣ်မုၢ်ကျိၤဝဲၤကွာ်တၢ်စိတၢ်ကမီၤနီၤ အဝဲသ့ၣ် ready ဝဲဒၣ်လၢနီၤ က take over ဝဲဒၣ် anytime လီၤနီၤ. အဃိသတးန့ၣ် လီၤဂာ်ဝဲဒၣ်ဒ်သိးကစၢၢ်မ့ၣ်အူလၢ အဝဲန့ၣ်အကိာ်ပူၤကလးနီၤ တပိာ်ဖးထီၣ်ဒံးဘၣ်ဒ်န့ၣ်လီၤ. ဒီးခဲအံၤနကွၢ်စၢ်ဝဲနီၤ အဝဲန့ၣ် plaza နီၤ shopping center ဖးဒိၣ်ဝဲအံၤန့ၣ်နီၤ ဘၣ်ထွဲဒီးပယီၤသုးမီၤစိရိၤအဟံၣ်ဖိဃီဖိလီၤနီၤ. ဒီးပှၤကမျၢၢ်သ့ၣ်တဖၣ်တဲဒၣ်က protest မ့ၢ်နီၤ စံးတၢ်န့ၣ် တဘၣ် support ဝဲဒၣ်ပယီၤသုးမီၤစိရိၤသ့ၣ်တဖၣ်အံၤလၢကျဲနီတဘိဘၣ်နီၤ. အဃိသတးန့ၣ်နီၤ ညီနုၢ်န့ၣ်နီၤ plaza တဖျၢၣ်အံၤန့ၣ် ပှဲၤမ့ၢ်နီၤ ဒ်သိး shopping center ပှၤလဲၤဟးသ့ၣ်မတၤသ့ၣ်နီၤ အဝဲအံၤန့ၣ် ခရံာ်အိၣ်ဖျဲၣ်အဆၢကတီၢ်ဒၣ်လဲာ်နီၤ နတထံၣ်ဝဲဒၣ်နီၤ ပှၤအါအါဂီၢ်ဂီၢ်ဘၣ်မ့ၢ်နီၤ ပကတဲပာ်မးလၢတၢ်ဃ့သံမ့ၢ်နီၤ တၢ်ဃ့ကၠိၣ်ဃ့ထီမ့ၢ်နီၤ ပတထံၣ်ဝဲဒၣ်လၢ ပှၤလဲၤပှ့ၤအီၣ်ပှ့ၤအီဒီးသူၣ်ခုသးခုဘၣ်နီၤ. အဝဲန့ၣ်ပှၤ protest ဝဲဒၣ်အဝဲသ့ၣ်အ plaza နီၤ. အဃိသတးန့ၣ် ပှၤ protest အဝဲသ့ၣ်အ beer ပှၤ protest အဝဲသ့ၣ် အ Mytel အဝဲန့ၣ် phone line သ့ၣ်နီၤ ပှၤ protest အဝဲသ့ၣ် plaza နီၤ ပှၤ protest အဝဲသ့ၣ် စီးပွားရေး တဘျုးခါမ့ၢ်နီၤ. အဃိသတးန့ၣ် ပှၤမၤဝဲဒၣ်အဝဲသ့ၣ်လၢနီၤ ကျဲကိးကပၤဒဲစ့ၢ်ကီးလီၤမ့ၢ်နီၤ မ့ၢ်ဘၣ်တဲန့ၣ် Okay နီၤ တၢ်ဘျုးဒိၣ်မးနီၤ အဝဲန့ၣ်မ့ၢ်ဝဲဒၣ်တၢ်ကစီၣ်နီၤ လၢဘၣ်ဃးဒၣ်လၢထံလီၢ်ကီၢ်ပူၤ ပကလဲၤဝဲဒၣ်လၢခံကတၢၢ်တခါလၢအမ့ၢ်ဝဲဒၣ်ထံဒိၣ်ကီၢ်လဲၢ်တၢ်ကစီၣ်ဒီး ထံဒိၣ်ကီၢ်လဲၢ်တၢ်ကစီၣ်လၢအရ့ဒိၣ်အိၣ်ဝဲဒၣ်နီၤ တခါခံခါအဃိသတးန့ၣ်နီၤ အိၣ်ခိးဒိကနၣ်စ့ၢ်ကီးဝဲဒၣ်နီၤ ဒ်သိးပှၤလဲၤထီၣ်လဲၤထီဒီးနီၤ ပကလဲၤထီၣ်လဲၤထီစ့ၢ်ကီးဝဲဒၣ်နီၤ အါတက့ၢ်မ့ၢ်နီၤ ယသ့ၣ်ညါဘၣ်လၢယဖိသၣ်ခါန့ၣ်နီၤ အဝဲန့ၣ်ပယီၤသုးလၢအဝဲသ့ၣ်ဟးဖီၣ်န့ၢ်ဆူၣ်ဝဲဒၣ်ပှၤနီၤ ပှၤတနီၤနီၤန့ၣ်နီၤ တဲဒၣ်လၢ ပှၤက့ၤကိးန့ၢ်ဆူၣ်ဝဲဒၣ်အဖိသ့ၣ် 14 နံၣ် 15 နံၣ် အမိၢ်အပၢ်ဟီၣ်သံယၢၤသံလီၤနီၤ အဝဲသ့ၣ် ဖီၣ်န့ၢ်ဆူၣ်ဝဲဒၣ်ပှၤသ့ၣ်ကန့ၣ် ပှၤလီၤဘၣ်ဝဲဒၣ်ဃိၣ်သ့ၣ်မတၤသ့ၣ်နီၤ လဲၤဟံးန့ၢ်ဆူၣ်ဒီးမၢဒီးမၤသံဝဲဒၣ်လီၤနီၤ ခူၣ်လီၤမူဒံဝဲဒၣ်လီၤနီၤ လၢယဖိသၣ်ခါန့ၣ် သဝီန့ၣ်ထံၣ်ဘၣ်ပယီၤသုးတီၢ်ပသံဂီၢ်န့ၣ် အဝဲန့ၣ်အပှၤသုးဖိနီၤ ဖိသၣ်လီၤနီၤ တီၢ်ညါထံၣ်န့ၣ် သွံၣ်လီၤညါနီၤ မးအပှၤသ့ၣ်တဖၣ်န့ၣ် အၢတပှၢ်လီၤမ့ၢ်နီၤ အဝဲအံၤမ့ၢ်နီၤ KNU န့ၣ်နီၤ ပာ်ဖျါထီၣ်လၢပတမ့ၢ်ဒ်သိး ပှၤအၢပှၤသီတဖုဘၣ်အံၤမ့ၢ်နီၤ စံးတၢ်န့ၣ် ပာ်ဖျါထီၣ်လၢပမ့ၢ်ပှၤကညီမ့ၢ်ဧါနီၤ ပစဲးစၢ်ပှၤဒ်သိးပှၤကညီအသိးလီၤမ့ၢ်နီၤ Merry Christmas သရၣ် Alright ပကလဲၤဒၣ်တၢ်ကစီၣ်ဆူညါတခါနီၤ ဟ့ၣ်က့ၤဘၣ်လၢ thumbs up ကွဲးလီၤ comment, subscribe channel ဖီလာ် တၢ်ဘျုး.